ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တနံၤညါအံၤဟါဒီး တၢ်ဘှံးတၢ်ဃဲၤ ဟဲက့ၤဒီးထံၣ်တၢ်ကစီၣ်လၢအမုာ် အဃိသတးဒီး အဲၣ်ဒိးတဲန့ၢ် ပုၢ်ဝဲၢ်စ့ၢ်ကီးန့ၣ်လီၤ. တၢ်ကစီၣ်မုာ်ကအံၤအိၣ်စှၤကိာ်လီၤ. တၢ်ကစီၣ်အဲၣ်မ့ၢ်တၢ်ကစီၣ်လၢ အလီၤသူၣ်မံသးမုာ် ဒီးလီၤသူၣ်ခုသးခုန့ၣ်လီၤ. အဝဲတၢ်ကစီၣ်တၢတၢတခါန့ၣ် KTLA ဒီး KNDO သုးရ့ၣ်ဃိး တၢ်ပာ်ဖှိၣ်မၤသကိးအဃိသတးန့ၣ် ဖီၣ်န့ၢ်ပယီၤ 15 ဂၤ, 14 ဂၤ ပာ်ဃုာ်ဒီးသုးခိၣ်တဂၤ, ဒီးအဝဲန့ၣ်န့ၣ် အဝဲပတဲ လၢပာ်ဃုာ်ဒီးသုးခိၣ်တဂၤဒီး ပျဲၢ်အီၤ 14 ဂၤဒီးကျိဒီးဝၣ်သ့ၣ်တဖၣ်, တၢ်ဂ့ၢ်တၢတခါ, ဒီးခံခါတခါန့ၣ် အဝဲ ဖးဘိၣ်အတၢ်ဒုးအတၢ်ကစီၣ် ပယီၤလၢအဝဲပၢဃာ်ဆှၢဃာ်ဝဲဒၣ် တၢ်ဖဲန့ၣ်န့ၣ် ပှၤလၢအခိးဖျဲးဃာ်တၢ်န့ၣ် အဝဲကန့ၢ်ဝဲဒၣ် တၢ်လၤကပီၤဒိၣ်ဒိၣ်မုၢ်မုၢ်န့ၣ်လီၤန့ၣ် အဝဲတၢ်ကစီၣ်အါထီၣ်ဝဲဒၣ်. ဒီးဆူမဲာ်ညါတခါန့ၣ် AA ပကတဲလၢ အဝဲန့ၣ် ကွၢ်မ့ၢ်အိၣ်န့ၣ်ပူၤန့ၣ် AA ဖီၣ်န့ၢ်အီၤ အဂၤ 10 ဘျဲၣ် ဒီးတုၤလၢအသံ ပယီၤန့ၣ်သံဝဲဒၣ်ပှၤ 50 ဒီးပကတဲလၢပှၤဖီၣ်န့ၢ်န့ၣ်အိၣ်လၢ 30 ညါ တၢ်ဂ့ၢ်တၢ်ကျိၤ, ဒီးလၢအါတခီန့ၣ် ပှၤဖီၣ်န့ၢ်အီၤဝဲဒၣ် အဝဲ ပကတဲ ယဲၢ်ဂၤ ဒီးသံဝဲဒၣ်ပှၤ 14 ဂၤန့ၣ်လီၤန့ၣ် အဝဲတၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲယဟံးန့ၢ်လၢ People's Spring အပူၤဒီးကွဲးလီၤကလီလီၤ, KRC အပူၤဒီးကွဲးလီၤကလီလီၤ, ဒီးလၢ အဝဲ ခေတ်သစ် အပူၤန့ၣ်ကွဲးလီၤကလီ, ဒီးလၢပှၤညါအိၣ်မံၤပျံၤနာ်က့န့ၣ် ပတဲတကိးဒၣ်ဒီးပသ့ၣ်ညါလီၤ. အဝဲ သုးက့ဃုဟီၣ်ကဝီၤ ပှၤဒုးသကိးတၢ် ပကတဲ KTLA မ့ၢ်ဂ့ၤ KNDO သုးရ့ၣ်ဃိးမ့ၢ်ဂ့ၤန့ၣ် ပှၤလၢဟူးဂဲၤဖဲန့ၣ်သ့ၣ်တဖၣ်န့ၣ် မ့ၢ်ဒၣ်ပှၤသ့ၣ်တဖၣ်န့ၣ်လီၤ. ဒီးဖဲတနံၤညါ ပကတဲဖဲတနံၤညါမ့ၢ်နီၤ ပယီၤအသုးလၢအအိၣ်ဝဲဒၣ် အူကတြ့ၣ်ထၣ် ပကတဲ အူကတြ့ၣ်ထၣ်ဒီးအဝဲန့ၣ် ဆီလီၤသးလၢနံၤလၢနံၤလၢနံၤမ့ၢ်နီၤ အဝဲဆီလီၤသးလၢနံၤလၢနံၤန့ၣ် အဝဲအကးက့ၢ်အိၣ်တဖျၢၣ် ဒီးဖဲလၢအကးက့ၢ်အိၣ်အခါန့ၣ်န့ၣ် အဝဲ KNDO ဃီန့ၣ် အဝဲလဲၤခးဝဲဒၣ်လၢ drone မ့ၢ်နီၤ လဲၤခးဒၣ်လၢ drone ဒီးမ့မ့ၢ်လၢအဝဲ KTLA ခီန့ၣ် အဝဲလဲၤခိးဝဲဒၣ်လၢပကတဲတၢ်ကပၤ ခီပညီန့ၣ် မၤသကိးဝဲလၢတၢ်အဲၣ်တၢ်ကွံဒီး ခိးသကိးဝဲဒၣ်လၢတၢ်ဘံၣ်တၢ်ဘၢအဂီၢ်န့ၣ်လီၤ. ဖဲဝဲဒၣ်လၢလဲၤခိးဝဲဒၣ် အဆၢကတီၢ်ဒီး ပကတဲပှၤခးလၢ drone လဲၤဟံးတၢ်ဘံၣ်တၢ်ဘၢမ့ၢ်နီၤ ဒီးပှၤခးလၢ drone ဒီးအဝဲက့ၤစံၣ်ဝဲဒၣ်မ့ၢ်နီၤ ဒီးပကတဲလၢအဝဲက့ၤစံၣ်ဝဲဒၣ် တုၤလၢစံၣ်ဝဲဒၣ်ဘျီန့ၣ် ပကတဲပှၤစံၣ်တၢ်ခီန့ၣ် နလၢအခါဒ်အိၣ်ဒၣ်လၢပှၤတဲလၢတၢ်မဲာ်ညါအပူၤလီၤမ့ၢ်နီၤ ဖဲလၢအစံၣ်အဆၢကတီၢ်န့ၣ် အဝဲ စံၣ်ဒီး တၢ်န့ၣ်ကစံၣ် စံၣ်ဝဲဒၣ်တၢ်ကွဲးကမၣ်သ့နီၤ စံၣ်ဘျီဒီးပှၤဖီၣ်န့ၢ်အီၤလၢအသုးခိၣ်တဂၤ အဝဲ KTLA ဒီပုၢ်ဝဲၢ်လၢ KTLA တဖၣ်န့ၣ် ဖီၣ်န့ၢ်အီၤလၢအသုးခိၣ်တဖၣ် လၢန့ၣ်ခီဒီး ဒီပုၢ်ဝဲၢ်လၢ KNDO သ့ၣ်တဖၣ် ဆဲးထိၣ်လၢ drone တြၢ်တြၢ်ဒီး အဘျီစံၣ်န့ၣ် စံၣ်ဘျီဒီးအဝဲ KTLA ဖိလံၤဟီဒီး ဖီၣ်န့ၢ်ဝဲဒၣ်လၢအသုးခိၣ်တဂၤ ဖီၣ်န့ၢ်လၢအသုးခိၣ်တဂၤဒီး အဝဲမၢညီဝဲ အကိးဝဲဒၣ် ပကတဲလၢမၢညီဝဲအကိးဝဲဒၣ် အပျဲၢ်ဖိပျဲၢ်လံၤ အတၢ်ပျဲၢ်ဟီန့ၣ်အိၣ်လီၤ 14 ဂၤလီၤမး ဒီးအကစၢ်တဂၤဒီးခဲလၢာ် 15 ဂၤ အသံဟီဒုးအိၣ်ပှဲၤဂၤပှဲၤဂၤဒုးတကွဲးဖျါဘၣ် ဒီးအဝဲန့ၣ်ဟီဒီး KTLA ဖိလံၤမၤန့ၢ်အီၤခဲလၢာ်လီၤ. တၢ်မ့ၢ်ဒၣ်တၢ်မၤသကိးလီၤ. အဝဲန့ၣ်မ့ၢ်တၢ်သူၣ်ခုသးခုဖးဒိၣ်လီၤ. အဝဲတၢ်ပာ်ဖှိၣ်မၤသကိးန့ၣ်ကဘၣ်အိၣ်ယါအံၤမ့ၢ်နီၤ. အဝဲတၢတၢတခါ ဒီးဆူမဲာ်ညါန့ၣ် ကွဲးကဒီးဝဲဒ်လဲၣ်န့ၣ် ခီဖျိလၢအဝဲတၢ်မၤနၢၤဒ်အံၤအဃိသတးန့ၣ်န့ၣ် အဝဲပယီၤအသုးလၢအအိၣ်ဝဲဒၣ်လၢ ဗျူဟာကုန်း သ့ၣ်တဖၣ်န့ၣ် ခးဝဲဒၣ်တၢ်လၢ ပကတဲလၢခးဝဲဒၣ်တၢ်လၢ ဟီၣ်ဝ့ၢ်စၢ်မ့ၢ်ဂ့ၤ, ဒီးဝါထူထူမ့ၢ်ဂ့ၤ, 120 သ့ၣ်တဖၣ်န့ၣ် လီၤဘီလီၤမုၢ်ခး တယူၤခးတပျၢ်ဝဲဒၣ်တၢ်န့ၣ် အဝဲတၢ်ကစီၣ်အါထီၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလၢ ခေတ်သစ် Media န့ၣ် ကွဲးဝဲဒၣ်လၢ တနံၤညါအံၤန့ၣ် ခီဖျိလၢပှၤမၤဝဲဒၣ်ပယီၤ, ဒီးဒ်န့ၣ်အဃိသတးန့ၣ် အတၢ်ဘၣ်ဒိဆါတစဲးဖိ အတၢ်ဘၣ်ဒိဆါအဃိသတးန့ၣ်န့ၣ်ဒီး ပယီၤအသုးတခီန့ၣ် အဝဲ jet fighter ဟဲခးဝဲဒၣ်တၢ်လၢ ပကတဲမ့ၣ်ပိၢ်ဖးဒိၣ်ခံဖျၢၣ်န့ၣ်လီၤန့ၣ် အဝဲကွဲးဖျါထီၣ်ဝဲဒၣ်န့ၣ်လီၤ. တၢ်ကစီၣ်လၢပှၤကွဲးဖျါထီၣ်ဖးရညါမ့ၢ်နီၤ, လၢ Facebook ဒီးပှၤ share လီၤလၢအဝဲန့ၣ် တဒ့ဖးဒိၣ်ဘၣ်ဒီးပှၤ share လီၤတဘျုးခါညါ, အဃိသတးန့ၣ်ဒီး ယကကွဲး အခီပညီယတဲဒၣ်ဒ်န့ၣ်လီၤန့ၣ် အဝဲတၢ်ကစီၣ်အီၤဒုးပာ်ဖျါဒၣ်န့ၣ် အဝဲန့ၣ်တၢတၢတခါ, ဒီးခံခါတခါန့ၣ် အဝဲတၢ်ကစီၣ်အီၤန့ၣ် ဟံးန့ၢ်လၢ Salween Press အပူၤ, ကွဲးလီၤဒၣ်ဖဲတဟါညါအံၤမ့ၢ်နီၤ, ကွဲးလီၤဒၣ်ဖဲတဟါညါအံၤန့ၣ် ကွဲးလီၤလဲၣ်န့ၣ် ပယီၤအသုးမ့ၢ်နီၤ, ပယီၤအသုးလၢအအိၣ်ဝဲဒၣ်ဖဲဖၣ်ပူၣ်သ့ၣ်တဖၣ်န့ၣ်, ပယီၤအသုးလၢအအိၣ်ဝဲဒၣ်ဖဲဖၣ်ပူၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်ဝဲဒၣ် ပှၤသ့ၣ်တဖၣ်လၢအတိၢ်သံတိၢ်မွၤသး, ဒီးအဝဲအိၣ်ဝဲဒၣ်လၢတၢ်မဲာ်ညါဒီးဟံးဃာ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဒီးပယီၤအသုးလၢ ပကတဲလၢတိၢ်သံတိၢ်ဟါမၢ်နီၤလၢသးလီၤမ့ၢ်နီၤ, အိၣ်ဖဲလဲၣ်ဖဲလဲၣ်န့ၣ် ပှၤဒ်သိးမဟါကိၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ပယီၤအသုးလၢအအိၣ်ဝဲဒၣ်လၢ ပကတဲပယီၤန့ၣ်တၢ်ဘံၣ်တၢ်ဘၢဖးဂ့ၤညါမ့ၢ်, ပယီၤအသုးလၢအအိၣ်ဝဲဒၣ်ဖဲခီပူၣ်န့ၣ် အဝဲန့ၣ်န့ၣ် ပယီၤသုးရ့ၣ် 19 မ့ၢ်နီၤ, တုၤဒၣ်လဲာ်လၢအလီၢ်မးန့ၣ် အဝဲတတဲဘၣ်လိာ်အသးဘၣ်မ့ၢ်နီၤ, တုၤဒၣ်လဲာ်လၢအလီၢ်မးန့ၣ် တတဲဘၣ်လိာ်အသးဘၣ်. တုၤလၢအလီၢ်န့ၣ် တတဲဘၣ်လိာ်အသးန့ၣ် ဒ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်ဒ်အံၤ, အဝဲ ပယီၤအအိၣ်လၢခီပူၣ်န့ၣ် အဲၣ်ဒိးကံၢ်စံၣ်ဆူ ဖၣ်ပူၣ်မဟါကိၣ်န့ၣ် ကံၢ်ဝဲဒၣ်ဆူသုးရ့ၣ် 19 မ့ၢ်, ပယီၤခီၣ်ချ့သုးရ့ၣ် 19 န့ၣ် ကံၢ်ဝဲဒၣ်ဖဲန့ၣ်ဒီး ပှၤတအိၣ်လၢၤတသ့ၣ်ညါဝဲ, ကံၢ်ဘျီဒီးအဝဲအကျဲကတၢၢ် သုသးလၢာ်ဝဲခဲလၢာ်န့ၣ်တခါ, ဒီးဒ်န့ၣ်အသိးန့ၣ် အဝဲ ခဲအံၤန့ၣ် ပှၤခးမၤဝဲဒၣ်လၢပယီၤအသုးဖိသုးမါ ဒီးပယီၤ ပကတဲလၢဝဲၤကျိၤဝဲၤဒ့အခိၣ်အနၢ်သ့ၣ်တဖၣ်, ဒီးပယီၤအတၢ်အိၣ်ဒီး အတၢ်ပကတဲလဲၣ်န့ၣ် သုးဖိသုးမါဒီးသုးခိၣ်သုးနၢ်ဒီးပှၤဘၣ်ဒိဘၣ်ထံးခဲလၢာ်န့ၣ် ခဲအံၤန့ၣ် ပှၤခးမၤနီၣ်ဝဲ ပှၤတယာ်နီၣ်ဝဲဒၣ်လၢ ပယီၤန့ၣ်ကအိၣ်ဝဲဒၣ်ပှၤ 700 ဖဲန့ၣ်, 700 န့ၣ် ခီဖျိလၢအဝဲန့ၣ်န့ၣ် သုးရ့ၣ်ဂၤတဘျုးဘ့ၣ်န့ၣ် ဟဲက့ၤပာ်ဖှိၣ်လိာ်က့ၤအသးဒီး ဟဲက့ၤဝဲဒၣ်န့ၣ် ခဲလၢာ်န့ၣ် မ့မ့ၢ်လၢသုးခီန့ၣ် ကအိၣ်ဝဲဒၣ်ဖဲ ပှၤ 300 ဒီး 400 ဘျဲၣ်အဘၢၣ်စၢၤဖဲန့ၣ်, ဒီးမ့မ့ၢ်ပှၤလၢပကတဲလၢ ဗိုလ်မှူးချုပ် အမ့ၢ် ဒ်သိးတၢ်ယ့မူအတၢ်ခွဲးမူအခီန့ၣ် ခဲလၢာ်န့ၣ် ကအိၣ်ဝဲဒၣ် ပှၤကညီ ခးမၤဒၣ်လၢပှၤကညီန့ၣ် ကအိၣ်ဝဲဒၣ်ထဲပှၤ အရာရှိန့ၣ် ကအိၣ်ဝဲဒၣ်ပှၤ 80 မ့ၢ်နီၤ. နာ်က့န့ၣ်န့ၣ် လၢပှၤ 80 အဃိသတးန့ၣ်န့ၣ် တဲဝဲဒၣ်ပှၤလၢအဖျဲတၢ်ဆူၣ်ကတၢၢ်ဒီး ဟံးထုးနဲၣ်ကျဲဒီးအဝဲန့ၣ်န့ၣ် ဟံးဃာ်ဂၢၢ်ကျၢၤအဝဲအသုးမုၢ်ဒိၣ်အသနူသ့ၣ်တဖၣ်န့ၣ်မ့ၢ်နီၤ. ဟံးဃာ်ဂၢၢ်ကျၢၤအသုးမုၢ်ဒိၣ်အသနူသ့ၣ်တဖၣ်န့ၣ်ဒီး လၢန့ၣ်ပံၤဒီးန့ၣ် အဝဲပှၤကတဲာ်ကတီၤဃာ်ဝဲဒၣ် ခီပညီခိၣ်ဖး လၢအဝဲသ့ၣ်တဖၣ်အဂီၢ်လၢကန့ၢ်ဘၣ်က့ၤဝဲဒၣ် တၢ်လၤတၢ်ကပီၤဒ်သိးအဝဲန့ၣ် အီၣ်ဆါ အဝဲန့ၣ်န့ၣ် ပကတဲလၢအဘွဲ့မ့ၢ်ဂ့ၤ ဒီးသူရဘွဲ့မ့ၢ်ဂ့ၤ တၢ်မနုၤလီၤ ပှၤလၢအဝဲကကိးန့ၢ်ဝဲအမံၤမ့ၢ်နီၤ. တခါတခါန့ၣ် အဝဲအခိၣ်အနၢ်သ့ၣ်တဖၣ်န့ၣ် ရဲၣ်ကျဲၤ ကတဲာ်ကတီၤဝဲဒၣ်ကနၣ်လံ. အဝဲန့ၣ်န့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် တနံၤညါအံၤန့ၣ် အဝဲတၢ်ကစီၣ်ပာ်ဖျါဒီး ပယီၤန့ၣ် ဒ်သိးလၢအဝဲဖၣ်ပူၣ်သုတလီၤတဂ့ၤအဂီၢ်န့ၣ် အဝဲ ဟဲထီၣ်ဝဲဒၣ် ဟဲထီၣ်ဝဲဒၣ်လၢ ခီပညီ ဟဲထီၣ်ဝဲဒၣ်လၢ ကမၤမီၢ်လံန့ၣ်ပၣ်မ့ၢ်နီၤ. ဒီးသုးကျိၤခံဘိန့ၣ် ဒ်သိးလၢအဝဲန့ၣ်န့ၣ် ကန့ၢ်ဘၣ်ဝဲဒၣ် ကန့ၢ်ဘၣ်ကဒါက့ၤဝဲဒၣ် ပကတဲလၢ ကန့ၢ်ဘၣ်ကဒါက့ၤဝဲဒၣ် တၢ်လီၢ်တၢ်ကျဲအဂီၢ်မ့ၢ်နီၤ. ဒီးအဃိသတးန့ၣ် အဝဲကျဲးစၢးထူဝဲဒၣ်သုးကျိၤလီၤ. တပှၢ်ပှၢ်လီၤမ့ၢ်နီၤ. နခီဒုခဲဒုတတုၤတၢ်နီတပီၢ် ဘၣ်ဆၣ်နာ်က့န့ၣ် ဖဲပယီၤသုးလၢ အဝဲ အစံးဝဲဒၣ်ဖဲဖၣ်ပူၣ်မးထီကူစ့မဟါကိၣ်န့ၣ် အဝဲ တနံၤညါတၢ်ကစီၣ်ပာ်ဖျါဝဲဒၣ်လၢ ပှၤခးသံအီၤန့ၣ် သံလီၤကထၢကဒီးယဲၢ်ဂၤလံ. မီၤကျိဝၣ်တၢ်ပီးတၢ်လီဟီဒီး တတဲဖျါဝဲဘၣ်မ့ၢ်နီၤ. မၤန့ၢ်ဝဲထဲလဲၣ် တမၤန့ၢ်ဝဲထဲလဲၣ်ဟီဒီး တဲတဘၣ်ဘၣ်. အဝဲန့ၣ်ခါဒီးတၢ်ကစီၣ်တပာ်ဖျါထီၣ်ဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် ခံခါတခါလၢယအဲၣ်ဒိးပာ်ဖျါထီၣ်ဝဲဒၣ်လၢ ပကညီအကီၢ်ပူၤ ဒီးပသုးက့ယဲၢ်တၢ်အိၣ်သး လၢအမၤသးကိၢ်ကိၢ်လၢၤလၢၤ န့ၣ်လီၤ. အဝဲန့ၣ်တခါ, ဒီးဆူမဲာ်ညါတခါန့ၣ် တၢ်ဂ့ၢ်တၢ်ကျိၤဟီန့ၣ် ယဟံးန့ၢ်အီၤလၢ People Spring ပူၤဒီးကွဲးလီၤဃီၤလၢလီၤ. အဝဲန့ၣ်န့ၣ် ဘၣ်ဃးလၢရၢၢ်ခၢၣ်ကီၢ်တၢ်ဂ့ၢ်, ရၢၢ်ခၢၣ်ကီၢ်န့ၣ် အဝဲယကတဲဝဲဒၣ်ခံခါမ့ၢ်နီၤ. အဝဲတၢ်ဂ့ၢ်တၢတၢတခါန့ၣ် ကွၢ်, ကွၢ်အမျိုးနယ် န့ၣ်, အဝဲပယီၤသုးန့ၣ် ပကတဲလဲၣ်န့ၣ် အဝဲတၢ်ဒုးတၢ်ယၤကဲထီၣ်ဒီး ဖးယံာ်လံမ့ၢ်နီၤ, တၢ်ဒုးတၢ်ယၤကဲထီၣ် ဒီး အဝဲပကတဲတၢ်ဒုးတၢ်ယၤကဲထီၣ် ဒီးလၢတပၤဒီးတပၤဒီး ပကတဲတၢ်ဒုးတၢ်ယၤ အိၣ်မ့ၢ်နီၤ. အဃိသတးန့ၣ်န့ၣ် ဖဲမဟါတနံၤန့ၣ် အဝဲပယီၤသုးလၢအဝဲဒၣ်လၢ ကွၢ်န့ၣ် အဲၣ်ဒိးစံၣ်, အဲၣ်ဒိးစံၣ်, အဃိသတးန့ၣ် ဖဲလၢစံၣ်အဆၢကတီၢ်ဒီး အဝဲ ပထံၣ်ဘၣ်လၢ AA သ့ၣ်တဖၣ်န့ၣ် ခးအီၤဒီး ထွံၣ်သိထိလီၤမ့ၢ်နီၤ. အဝဲကသံဝဲဒၣ်ပှၤ 50 ဘျဲၣ်, အဝဲတၢ်ကစီၣ်ကွဲးလီၤန့ၣ် 50 ဘျဲၣ်, ဒီးတကးဒံးဘၣ်န့ၣ် လၢအဘၣ်ဒိဘၣ်ထံး ဒီးလၢပှၤဖီၣ်နၢၤန့ၣ် အိၣ်စ့ၢ်ကီး 20 30, အဃိသတးန့ၣ်န့ၣ် တၢ်လီၢ်တတီၤတတီၤ နမ့ၢ်သံပှဲၤန့ၣ်န့ၣ် ပဆိကမိၣ်သးလၢအကလီၤစှၤမး, နပယီၤတဒူၣ်မးတလီၤစှၤဘၣ်န့ၣ် အဝဲမ့ၢ်တၢ်လၢ ပအဲၣ်ဒိးတဲ, ပအဲၣ်ဒိး ဒုးသ့ၣ်ညါလီၤမ့ၢ်နီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါ ဒ်န့ၣ်လီၤ. ဒီးဆူမဲာ်ညါတခါန့ၣ် အဝဲဒၣ် ရၢၢ်ခၢၣ်နာ်က့လၢအါတပၤနာ်က့စ့ၢ်ကီးန့ၣ် အဝဲထံၣ်ဘၣ်လၢ ပယီၤအသုးန့ၣ် အဝဲ တနံၤညါအံၤန့ၣ် လၢ အဝဲအဲၣ်ဒိးစံၣ်ဖျိး စံၣ်ဖျိးအဃိသတးန့ၣ် ပှၤခးအီၤဒီးသံတနီၤ, ပှၤဖီၣ်န့ၢ်မူဒံးစ့ၢ်ကီးန့ၣ် အိၣ်ဝဲဒၣ်ပှၤ 14 ဂၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်န့ၣ်လီၤ. တနံၤညါဟီဒီးအဝဲ တဟါညါအံၤဟီဒီး ကတဲအီၤယတၢ်ကစီၣ်ပျုၢ်ပျုၢ်ဖိဒ်န့ၣ်တခါ, အဃိသတးဒီး မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ်မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး.